Hello ပှၤဒိကနၣ်တၢ်ဖိ, လၢညါအံၤ မုၢ်ဖီဖး 2000, တနံၤညါကဲမုၢ်ဖီဖး, ကဲဝဲဒၣ်လါ February 27 သီ 2026, အဝဲဒၣ်တဲပၠးသုဆိသုလၢပှၤကညီ, စီၤအၤလၣ်န့ၣ် အကွဲးလံာ်ဒုး တဘျီတခီၣ်ယဖးကွၢ်ဒီး ယတူၢ်လိာ်သ့, တဘျီတခီၣ်ယတူၢ်လိာ်တသ့က့ၢ်ဘၣ်. န့ၣ်ခီဒုးဒီး တမံၤတမံၤပှၤကညီလၢမ့ၢ်သူၣ်အိၣ်သးအိၣ်က့ၤ အတၢ်စံၣ်စိၤတဲစိၤဒုး မ့ၢ်မၤဝဲအါထီၣ်ဝဲဒၣ် research တၢ်ဃုသ့ၣ်ညါန့ၣ်ဂ့ၤလီၤမး. လၢစီၤအၤလၣ်တၢ်ကွဲးပူၤန့ၣ် ပှၤကညီန့ၣ် ခွဲးဖးလီၤဝဲဒၣ်လၢ အဝဲဒၣ်သၢကလုာ်, တၢတကလုာ်န့ၣ် ဝဲဒၣ်ပှိၢ်, ကညီပှိၢ်မး. အဃိန့ၣ် သုမ့ၢ်သုတၢ်ကတိၤကညီန့ၣ် ကဘၣ်မ့ၢ်လၢကညီပှိၢ်ကညီကၠီမးနီၤ. တၢ်ကတိၤကညီန့ၣ် တမ့ၢ်ဝဲတၢ်ကတိၤ, တၢ်ကတိၤကညီန့ၣ် ကဲဝဲတၢ်ကတိၤမိၢ်ပှၢ်မး. ကဲဝဲတၢ်ကတိၤမိၢ်ပှၢ်အဃိန့ၣ်ဒီး ဒ်သိးဝဲဒၣ် ဒ်သိးဝဲပတဲတၢ်မုၢ်ဆ့ၣ်မုၢ်ဂီၤယါ ပှၤကိးလၢကၠီအကျိာ်မးဝဲ, တမ့ၢ်လၢပှိၢ်အကျိာ်ဘၣ်အဃိန့ၣ် ပှၤနီၤ ပတဲဝဲဒၣ်ကၠီအကျိာ်န့ၣ် ကိးဝဲဒၣ်လၢကညီကျိာ်, ကညီကျိာ်မ့ၢ်က့လီၤ. ဘၣ်လီၤ နာ်က့န့ၣ် ပှိၢ်နာ်က့န့ၣ် ပှိၢ်ကျိာ်နာ်က့ ကညီ ပှိၢ်ကျိာ်နာ်က့န့ၣ် ကညီကျိာ်အံၤလီၤမး. နမ့ၢ်တဲလၢ နတဲပှၤကညီတဘၣ်ဘၣ်, ခီမီနတဲပှိၢ်ယဲန့ၣ် အဝဲန့ၣ်တသ့ဘၣ်. နဘၣ်တဲလၢအီၤန့ၣ် နတဲကၠီ နတဲကၠီဘၣ် နတဲပှိၢ်တဘၣ်န့ၣ် အဝဲန့ၣ်ဘၣ်. မ့မ့ၢ်တဲလၢနၤ နတဲပှၤကညီတဘၣ်ဘၣ် နတဲပှိၢ်ဘၣ်ယဲန့ၣ် အဝဲန့ၣ် တမ့ၢ်ဘၣ်. ခီမီပှိၢ်န့ၣ်ကဲကညီအံၤ ပှၤကညီအံၤလီၤ, ကဲကညီအံၤလီၤ, ပှိၢ်န့ၣ်ကဲကညီအံၤလီၤ. တၢ်မီန့ၣ် အါတက့ၢ်တပှၤသူအါလၢကၠီအကျိာ်မးယဲန့ၣ်. အဃိန့ၣ်ဒီးလၢတၢ် လၢစီၤအၤလၣ်တၢ်ကွဲးအပူၤန့ၣ် နီၤလီၤဝဲသၢခါ, တၢတခါန့ၣ် ကဲဝဲဒၣ်ပှိၢ်ဒီးကၠီ, အခီမီမိၢ်ထံးပၢ်ထံး, အဝဲဒၣ်မိၢ်ထံးတပၢ်ထံး, မ့မ့ၢ်လၢပှိၢ်ဃီန့ၣ် ကဲမိၢ်ထံးကိးဝဲဒၣ်, မ့မ့ၢ်လၢကၠီန့ၣ် ကဲပၢ်ထံးမးဝဲန့ၣ်, အဝဲန့ၣ်ပှိၢ်ဒီးကၠီ, ဒီးမ့မ့ၢ်လၢပှိၢ်ဒီးကၠီဟီဒုန့ၣ် အဖိဟီဒုန့ၣ် အိၣ်ဖျဲၣ်လီၤဝဲဟီဒုန့ၣ် ပှိၢ်ဒီးကၠီအဖိမ့ၢ်န့ၢ်လီၤသးန့ၣ် အိၣ်ဖျဲၣ်နီၤကိးဝဲဒၣ်လၢဘှဲ, အဃိန့ၣ် ကဲဝဲဒၣ်ဘှဲမးနီၤ. ဘှဲနာ်က့န့ၣ် အိၣ်ဒီးအကလုာ်တကလုာ်ကလုာ်န့ၣ်မး အိၣ်ဒီးအဝဲအိၣ်ဝဲဒၣ်ဘှဲန့ၣ်မး. အဃိန့ၣ် လၢတၢ်သၢဒူၣ်အံၤန့ၣ် ခွဲးလီၤဝဲဒၣ်န့ၣ် မ့ၢ်ဖးလၢစီၤအၤလၣ်လံာ်န့ၣ် ပှိၢ်န့ၣ် အပှိၢ်န့ၣ် လီၤဒံးဝဲဒၣ်လၢ ပှိၢ်န့ၣ် အိၣ်ဝဲဒၣ်လၢ အဖီလာ်န့ၣ် အိၣ်ဒံးဝဲ 19 ဒူၣ်ဒံးပှိၢ်န့ၣ်, 19 ပကိးမးလၢ 19 ဒူၣ်မး န့ၣ်မးနီၤ 19 ဒူၣ်န့ၣ်, ပှိၢ်န့ၣ် အိၣ်ဒီးပှိၢ်မုၢ်နုာ် ပှိၢ်မုၢ်ထီၣ် ပှိၢ်မတၤဒုမတၤဒု ကယၢ်ပာ်ပှိၢ်န့ၣ် တစှၤလၢပှိၢ်ယဲဘၣ်. နတဲဒၣ်ဒုး တကွၢ်လိာ်သးလဲၣ်ကိၢ်ဘၣ် ကွၢ်ဖဲဒိၣ်ဆံးဒိၣ်ဆံးဒိၣ်ဆံး လဲၤတပျုာ်လဲၤတပျၢ် ခီမီန့ၣ် ပှိၢ်ဒီးကၠီန့ၣ် ကန့ၣ်လီၤမး အဝဲအတဲဒၣ်န့ၣ် အခီမီန့ၣ် လဲၤဝဲတကွံာ်တပှဲၤလီၤ. မ့မ့ၢ်ယသးလၢ မ့မ့ၢ်လၢကၠီ ကိးဝဲလၢစကီ ကိးလီၤ မ့ၢ်ကၠီဟီဒုန့ၣ် မ့မ့ၢ်လၢကၠီဟီန့ၣ် လၢအဖီလာ်န့ၣ် အိၣ်ဝဲဒၣ်ယဲၢ်ဒူၣ်လီၤ ကၠီန့ၣ်, ခီမီကၠီန့ၣ် အဝဲခွဲးဖးသးအါဘၣ် ကၠီန့ၣ်အိၣ်အါယဲၢ်နာ်က့ အခွဲးဖးသးတအါဘၣ်. မ့မ့ၢ်လၢပှိၢ်န့ၣ် အိၣ်အါနာ်က့န့ၣ် အခွဲးဖးလၢအကျိာ်န့ၣ် အါထီၣ်တက့ၢ်. အဃိန့ၣ် သုမ့ၢ်သ့ၣ်ညါလၢပှိၢ်ကျိာ်န့ၣ် အိၣ်ကအါမး, ပှိၢ်ကျိာ်န့ၣ် နမ့ၢ်အိၣ်ယသးလၢ ယိၤကီၢ်တပၤန့ၣ် ပှိၢ်ကျိာ်န့ၣ် အိၣ်တဘၣ်ခါခါန့ၣ် ကနၣ်မးတသ့ဘၣ် ပှိၢ်ကျိာ်လၢယိၤကီၢ်န့ၣ် အိၣ်တဘျုးဒူၣ်ညါယဲၢ် ပှိၢ်ကျိာ်န့ၣ် ပှိၢ်ယသးလၢ တဒူၣ်တဒူၣ်န့ၣ်မးနီၤ ပှိၢ်န့ၣ်, မ့ၢ်ဘျီဒုဒီး ပှိၢ်န့ၣ်လၢထံထၣ်စွဲမ့ၢ်ဂ့ၤ ပှိၢ်လၢယသးလၢ သုးက့နွံမ့ၢ်ဂ့ၤ ပှိၢ်ယသးလၢဘျံးတဝဲၢ်မ့ၢ်ဂ့ၤ ပှိၢ်ဘၣ်န့ၣ် အဝဲအတဲန့ၣ် ကွၢ်ဂၤစဲးဂၤစဲးဂၤစဲးအဃိန့ၣ် အခွဲးဒံးဝဲမးနီၤ. ဒီးအဂၤတခါဒုန့ၣ် မ့မ့ၢ်လၢကၠီဒုန့ၣ် အိၣ်ဒၣ်တဲဒၣ်ထီၣ်လီၤ ယသးကၠီ, မ့မ့ၢ်ကၠီယသးလၢအအိၣ်လၢ ထံထၣ်စွဲမ့ၢ်ဂ့ၤယါန့ၣ် ကၠီဒုန့ၣ် မတၤတဲလီၤဆီတကဲး, ကၠီန့ၣ် တတီၤတတီၤန့ၣ် တဲဒၣ်န့ၣ်လီၤဆီယဲၢ်မးယါန့ၣ်, ကီလၢဘှဲဒီး လၢဘှဲနာ်က့န့ၣ် အိၣ် 12 ဒူၣ်ယဲၢ် ဘှဲန့ၣ်, အဃိန့ၣ် မ့ၢ်ကွၢ်ဃဲၤဃဲၤန့ၣ် ပှၤကညီန့ၣ် အကလုာ်လၢအလီၤလၢကီးလီၤကီးလၢ အကလုာ်ဒူၣ်မးနီၤ လၢအဆံးမး, အဝဲန့ၣ်မ့ၢ်ကိးလၢ ethnic သ့ဘၣ်ဒူၣ် မ့ၢ်ကိးလၢ ပှၤအိၣ်လၢအဆံးလီၤဆံးလီၤဒူၣ်န့ၣ်ကိးလၢ အယသးလၢ ပှိၢ်န့ၣ် နမ့ၢ်ကိးလၢ ethnic သ့, စကီန့ၣ် နမ့ၢ်ကိးလၢ ethnic သ့, ဘှဲန့ၣ် နမ့ၢ်ကိးလၢ ethnic သ့ ကလီၤသုတၢ်ကတိၤ ethnic နာ်က့န့ၣ် မ့ၢ်တၢ်လၢကတၢ်ကတိၤ Karen န့ၣ် ကဲဝဲ national မး, ကဲဝဲ nation လီၤဝဲန့ၣ်, နဘၣ်သူအီၤလၢ ethnic ဘၣ်မ့ၢ်လဲၣ်, ပယီၤန့ၣ် ဒ်သိးလၢပှၤကညီဖိန့ၣ် ကတူၢ်လိာ်ဝဲဒၣ်လၢ နမ့ၢ်ကိးလၢ Karen ဖျၢၣ် ethnic န့ၣ် ခီမီပှၤကညီန့ၣ် အိၣ်ဝဲဒၣ်လၢပယီၤဖီလာ်တဆီတယါန့ၣ်, ခီမီတၢ်လၢတၢ်ကတိၤ Karen န့ၣ် ကဲဝဲ nation ကဲဝဲကလုာ်မး, တမ့ၢ်ကလုာ်ဒူၣ်ဘၣ် တၢ်ကတိၤဖျၢၣ်န့ၣ်, ခီမီပဘၣ်နၢ်ပၢၢ်ကလုာ်ဒီးကလုာ်ဒူၣ်န့ၣ်လီၤဆီလီၤ, အဝဲမ့မ့ၢ်ယသးလၢပှိၢ်န့ၣ် ကဲဝဲကလုာ်ဒူၣ်, နဲကဲမတၤဒုကလုာ်ဒူၣ်လဲၣ်, ကညီကလုာ်ဒူၣ်, ကၠီန့ၣ် ကဲဝဲကလုာ်ဒူၣ်, အဝဲန့ၣ် ကဲဝဲဒၣ်ကၠီကလုာ်ဒူၣ်, မ့ၢ်ကးလၢ ပှိၢ်အကလုာ်ဒူၣ်ဖိ, အခီမီန့ၣ်လၢ sub အဝဲ 19 group န့ၣ် ကိး 19 sub group န့ၣ် ကိးလၢ ပှိၢ်အကလုာ်ဒူၣ်ဖိ, ကၠီကလုာ်ဒူၣ်ဖိမ့ၢ်ဂ့ၤ ဘှဲကလုာ်ဒူၣ်ဖိန့ၣ် ကိးန့ၢ်ယါန့ၣ်, အဝဲန့ၣ်မးနီၤ အဝဲန့ၣ် အဝဲတၢ်အိၣ်သးန့ၣ်လဲၣ်ယဲန့ၣ်မး ခီမီ မ့မ့ၢ်တၢ်ကတိၤလၢကညီ မ့ၢ်ဂ့ၤ ယသးလၢ ကၠီဒၣ်န့ၣ်အိၣ်လၢကညီမးနီၤ, ကၠီဒၣ်န့ၣ်အိၣ်လၢကညီ, ကၠီတၢ်ကတိၤကညီစံးယါန့ၣ် တမ့ၢ်ထဲလၢကၠီဘၣ်, ကၠီၤန့ၣ် မ့ၢ်တဲဝဲကညီလီၤန့ၣ် ကအိၣ်ဒီးပူ ကအိၣ်ဒီးကၠီၤ အိၣ်နၤခဲလၢာ်လီၤ အိၣ်ဒီးဘှဲယါ တၢ်ဘၣ်န့ၣ်ကညီခဲလၢာ်လီၤ. အဝဲန့ၣ်ကီၤလၤဝါကိးအသူတၢ်ကတိၤလၢ Karen ဒီးတၢ်ကတိၤ Karen ဝဲအံၤန့ၣ် အဟဲခီၣ်ထံးလၢတၢ်ဒီးအဝဲ Arakan ကျိာ်လီၤ. Arakan န့ၣ် ကိးပှၤကညီလၢ Karen, Karen လၢခံလီၤန့ၣ် လဲၤလီၤ အဝဲတလၢၤကိးပှၤကညီလၢ Karen, Karen, Karen န့ၣ် Karen လီၤကဲထီၣ်က့ၤလၢ Karen ပိၢ်စၢ်တၢ်အိၣ်သးတယဲန့ၣ်မး. အဃိန့ၣ် ဒီးလၢတၢ်ဝဲဖီခိၣ်န့ၣ် ပထံၣ်ဘၣ်လၢပှၤကညီန့ၣ် အကလုာ်န့ၣ်အိၣ်ဝဲဒၣ်ဒီဒူၣ်ညါ, ဒီးအတမ့ၢ်ကလုာ်ဒူၣ်ဖိဘၣ်. ပှၤကညီန့ၣ် နသူ ethnic တၢ်ကတိၤ ethnic န့ၣ်တဘၣ်ဘၣ်. နမ့ၢ်သူဝဲတၢ်ကတိၤ ethnic လံလီၤန့ၣ် ခီမီပှၤကဲဝဲကလုာ်ဒူၣ်ဖိတခါလၢ တအိၣ်ဝဲဒၣ်တၢ်လီၢ်လီၤတံၢ်လီၤဆဲးဘၣ်မး. နာ်က့ မ့မ့ၢ်လၢ nation အီၤန့ၣ် ကဲပှၤတကလုာ်လၢအိၣ်ဒီးတၢ်လီၢ်လီၤတံၢ်လီၤဆဲး, အတၢ်တီၢ်အိၣ်လၢကသူၣ်ထီၣ်ထံကီၢ်မ့ၢ်ဂ့ၤ, အတၢ်တီၢ်ခီမီအိၣ်ဒီးထံအကီၢ်မ့ၢ်ဂ့ၤန့ၣ် ပှၤကိးလၢ nation မး. အဃိန့ၣ် ကညီန့ၣ် အဝဲပှၤသူလၢ nation ပှၤကညီန့ၣ် ကဘၣ်မ့ၢ်လၢ nation လီၤ, နတဘၣ်သူလၢ ethnic ဘၣ်. အဃိန့ၣ် ပခိၣ်ပနၢ်ဒုးအိၣ်ထီၣ်ဝဲဒၣ်ဒ်သိးလၢမ့ၢ်ကွၢ်ဒ်သိးလၢ တၢ်ဒုးအိၣ်ထီၣ် KNU န့ၣ် တၢ်တကိးလၢ Karen Ethnic Union ဘၣ်, တၢ်ကိးလၢ Karen National Union. အဝဲန့ၣ်တၢ်မၤန့ၣ် ပဘၣ်နၢ်ပၢၢ်. အဃိန့ၣ် ခီဖျိလၢပှၤမၤအီၣ်ပယီၤကီၢ်ထံရူၢ်ကီၢ်သဲးသ့ၣ်တဖၣ်န့ၣ် ခီမီန့ၣ် ဟး brainwash ပှၤကညီဖိန့ၣ် ဒ်သိးကတူၢ်လိာ်ဝဲတၢ်ကတိၤ ethnic ဝဲန့ၣ် အဂီၢ်န့ၣ် အဝဲန့ၣ် မၤဝဲ မၤဝဲဒ်န့ၣ်မးနီၤ. ခီမီန့ၣ် တၢ်ကတိၤ ethnic န့ၣ် အဝဲန့ၣ် ဝဲ Karen န့ၣ် နဘၣ်သူ နသူ Karen ethnic န့ၣ် လၢတက့ၤတဘၣ်ဘၣ်န့ၣ် နဘၣ်သူလၢ Karen nation, Karen nation န့ၣ် နသူယါနသ့, Karen nation န့ၣ် နသူသ့လီၤမး nation. တၢ်လၢ nation အပူၤန့ၣ် အိၣ်ဒီး ethnic အိၣ်ဒံးမး, အိၣ်ဒီးကလုာ်ဒူၣ်ဖိအိၣ်ဒံးယါန့ၣ် အဝဲန့ၣ်တၢ်တခါန့ၣ် ပဘၣ်နၢ်ပၢၢ်မး. အဃိန့ၣ် ပှၤကညီတၢ်ဂ့ၢ်ကီလၢ ခီဖျိလၢပှၤမၤအီၣ်ကီၢ်ပယီၤထံရူၢ်ကီၢ်သဲးတဖၣ်န့ၣ် brainwash ပှၤကညီဖိ, မ့ၢ်ထံၣ်အီၤကွဲးလံာ်ကွဲးလဲၢ်န့ၣ် အဲၣ်ဒိးကိးလၢ ethnic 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 ထီဘိလီၤ တၢ်ဝဲန့ၣ် တမ့ၢ်တၢ်လၢအဘၣ်ဘၣ်မး အဲၣ်ဒိးတဲန့ၣ် မ့မ့ၢ်လၢ အစှၤကတၢၢ်ယဲသိးလၢကၠီၤ နမ့ၢ်ကိးလၢ ethnic နသ့, မ့ၢ်ဧါ, နကတဲလၢကၠီၤ ethnic, မ့ၢ်ဧါ, တဲလၢဘှဲ ethnic, မ့ၢ်ဧါ, နသူသ့, ဖိ အဝဲ ဖိ အဝဲပိ ethnic နသူအသ့ယါန့ၣ် မ့ၢ်လဲၣ်, တၢ်လၢမ့ၢ်တသူတၢ်တိၤ ethnic လီၤန့ၣ် ပှၤတဒူၣ်န့ၣ်လၢအဆံးလီၤမး ပှၤနီၣ်ဂံၢ်နီၣ်ဒွးတအိၣ်ဒီဒူၣ်ဒီထၢဘၣ်, အထံရူၢ်ကီၢ်သဲးတအိၣ်နီတဆိဘၣ် ဘၣ်သ့ၣ်သ့ၣ်န့ၣ် ကလဲၤသးယါန့ၣ်မး, အဃိန့ၣ် တၢ်ကတိၤ ကီၤလၤဝါတၢ်ကတိၤန့ၣ် ကွၢ်, အဃိန့ၣ် သုသူဝဲတၢ်သုမ့ၢ်ထံၣ်လၢဖးလၢယိၤကီၢ်န့ၣ် ယသးလၢ ပှၤကွဲးကိးသးလၢ Han Chinese ethnic သူဝဲတၢ်ဒိး ethnic Han Chinese, ခီမီလၢတၢ်လၢတရူးန့ၣ် အကလုာ်အိၣ်ဒီဒူၣ်ညါယဲ, တရူးန့ၣ် ကဲပှၤတကလုာ်မ့ၢ်စ့ၢ်န့ၣ် အိၣ်ဒီးကလုာ်ဒူၣ်ဖိသ့ၣ်တဖၣ်တရူး, ကဝဲ Han Chinese မနုၤဒ် Chinese ယါ, တရူးန့ၣ် အိၣ်တဘျုးတရူးညါယဲမး ယဲတဲယါန့ၣ်, အကၢ်သိးဝဲပကညီလီၤ ပကညီန့ၣ် အိၣ်တဘျုးဘျုးကညီယါမး, ခီမီအိၣ်ပိကၠီၤဘှဲပိစၢ်ယဲန့ၣ်မး တၢ်အိၣ်သးလၢယါန့ၣ်, အဝဲန့ၣ်တၢ်ကတိၤသ့ၣ်တဖၣ်န့ၣ် ပဘၣ်နၢ်ပၢၢ်မးနီၤ အဃိန့ၣ် ပမ့ၢ်တနၢ်ပၢၢ်ဘၣ်န့ၣ် အကဲထီၣ်တၢ်ကီတၢ်ခဲလၢပှၤဟဲ brainwash ပှၤ ပှၤဟဲတဲပှၤ ပှၤလၢအမၤအီၣ်ထံရူၢ်ကီၢ်သဲးသ့ၣ်တဖၣ်န့ၣ် ဟးသုးဒ်သုးကဒါတၢ်ကတိၤသ့မး, အဃိန့ၣ် ကီၤလၤဝါကျိာ်န့ၣ် နဘၣ်မၤလိအမ့ၢ်လီၤတံၢ်လီၤဆဲးဒီး နဘၣ်က့ၤထိၣ်အီၤဒီး နကစၢ်တၢ်န့ၣ် အကြၢးလိာ်သးဖဲလဲၣ်တဖျၢၣ်လီၤမး, တဘၣ်မ့ၢ်လၢပှၤဟဲကၠီၣ်န့ၢ်ပှၤ ပှၤဟဲကၠီၣ်န့ၢ်ပှၤဒီး ပဖီၣ်န့ၢ်ဒီးပဟံးန့ၢ်ဘၣ်မးနီၤ အဝဲန့ၣ်ကပျးသုလၢအဝဲန့ၣ် အလံာ်လၢအကွဲးဝဲဒၣ်ဖဲအအိၣ်, ဒီးနမ့ၢ်ကွၢ်ဖဲန့ၣ် အိၣ်လီၤ ကွဲးလီၤပိာ်ကၠီၤဘဲ ကဝဲပှၤကညီအဒူၣ်အထၢအမံၤ, တၢ်လၢအမ့ၢ်သူတၢ်ကတိၤပှၤကညီန့ၣ် ပှၤကွဲးပှၤတဂၤဂ့ၢ် ကဲဝဲဒၣ် third person ပှၤကညီ, မ့ၢ်တၢ်တိၤပှၤကညီ ပှၤယိၤဖိ ပှၤပယီၤဖိ ပှၤအမဲရကၤဖိန့ၣ် အဝဲန့ၣ် third person တၢ်ကတိၤ, ခီမီသူဝဲတၢ်ကတိၤသၢဖျၢၣ်တဖျၢၣ် နမ့ၢ်မၤလိလၢပှၤကညီ grammar န့ၣ် ဝဲယဲလီၤ, ဝဲကီၤလၤဝါ grammar, အဝဲမ့ၢ်သူတၢ်တိၤလၢကညီလီၤန့ၣ် အီၤဒ်န့ၣ် အကဲဝဲဒၣ်ကညီလိၤလိၤလီၤဝဲယဲ, မ့ၢ်သူဝဲဒၣ်လၢပကညီအီၤန့ၣ် I am အဝဲန့ၣ် ခီမီ first second third ယါမး, အဝဲသူတၢ်ကတိၤပှၤတတိၢ်န့ၣ် အကဲဝဲဒၣ်လၢ third person မး, အခီမီအဝဲကွဲးဝဲဒၣ်ပှၤကညီအဂ့ၢ်မး, ပှၤန့ၣ် ခီမီနခွဲးလီၤဝဲဒီးပိာ်ဒီးကၠီၤ, ဖဲဒီးပိာ်ဒီးကၠီၤဟဲလီၤဝဲကၠီကၠီခီလီၤန့ၣ်, ခဲလၢာ်ကၠီပျီဒုးအိၣ်ဒီဒူၣ်ယဲမး ယသးယတဲမုၢ်ကီၢ်န့ၣ် အဝဲန့ၣ်မ့ၢ်ဒၣ်တခါလၢ စီၤအီၤလးအတၢ်ကွဲးမး, ဒီးအတၢ်ကွဲးတခါဒုးန့ၣ် မ့ၢ်တလဲၤမ့ၢ်တဘၣ် 100% အမျးတကယၤပှဲၤပှဲၤနာ်က့န့ၣ်, အတၢ်ကွဲးန့ၣ် အမျး 70% န့ၣ် ဘၣ်လီၤတံၢ်လီၤဝဲဒၣ်ကွဲးတၢ်ဂၤအံၤ, မ့ၢ်လၢအဝဲသ့ၣ်တဖၣ်ကွဲးလံန့ၣ် တချုးလၢကွဲးဝဲန့ၣ် တဘျီဃီန့ၣ် ဃုသ့ၣ်ညါဝဲက့မး, နဃုသ့ၣ်ညါဝဲဒုး တမ့ၢ်လၢကဘၣ်လီၤတံၢ်လီၤဆဲးဒုး ဆိကမိၣ်တအိၣ်ဘၣ်, တပျံၤတပျၢ်တကိးဒၣ်တၢ်လီၤမး, နာ်က့န့ၣ် အစှၤကတၢၢ်န့ၣ် အဘၣ်လီၤမး, အဃိန့ၣ် ပကဘၣ်သ့ၣ်ညါပကညီန့ၣ် ပတဘၣ်သူတၢ်ကတိၤလၢပှၤနီတအါ, ကဲ ယတဲလၢပကညီကျိာ်ဝံၤလံ ပယကတဲက့ၤလၢပိာ်ကျိာ်အဝဲန့ၣ် မ့ၢ်တၢ်ကတိၤလၢကမၣ်လီၤ, မ့ၢ်တဲယတဲလၢကညီကၠီၤကျိာ်ဝံၤလံ ယကတဲန့ၢ်သုလၢကညီပိာ်ကျိာ်, အဝဲန့ၣ်တဲန့ၣ် အဝဲန့ၣ်အဘၣ်မး နနၢ်ပၢၢ်တၢ်ဘၣ်, နတဲပှၤကညီဘၣ် ပှၤသံကွၢ်န့ၣ် နတဲပှၤကညီကျိာ်ဘၣ်န့ၣ်, ခီမီန့ၣ် မ့ၢ်သံတၢ်ကွၢ်ပှၤတဂၤလၢနတဲပှၤကညီကျိာ်ဘၣ်န့ၣ်, အဝဲကတဲနၤယတဲဘၣ်လီၤ, အကတဲပိာ်ဧါ အကတဲကၠီၤန့ၣ်, နကဘၣ်သံကွၢ်နတဲဝဲဒၣ် ကညီကၠီၤကျိာ်ဘၣ် နတဲဝဲကညီပိာ်ကျိာ်ဘၣ်မး, အဝဲန့ၣ်တၢ်သံကွၢ်န့ၣ် နကဘၣ်သံကွၢ်ဒံးမး ကဲပှၤကညီဖိန့ၣ်, နကတဲဝဲဒၣ်ကညီဘှဲကျိာ်ဘၣ် အဝဲန့ၣ်ကျိာ်သ့ၣ်တဖၣ်မးနီၤ အိၣ်ဝဲဒၣ်, ဒီးအိၣ်ဒီဒူၣ်ညါပကညီကလုာ်န့ၣ် နမ့ၢ်ကွၢ်ဖဲအိၣ်ဒီး တီသူဝဲမတၤလဲၣ်တခါတခါလီၤ ဒီဒူၣ်ကဲခိၣ်ကဲဘါအံၤ ကဲခိၣ်ကဲဘါ ပြဲးစယဲၢ် ကိးဝဲမံၤအိၣ်ယတွၤတဘၣ်ဘၣ်. ယဲန့ၣ်ယသ့ၣ်ညါခဲလၢာ်ဘၣ်. ယဲန့ၣ်ယသ့ၣ်ညါဝဲဒၣ် ပှိၢ်ဒီးကၠီၤဒီးဘှဲဒီးတီသူတၢ်ဖၣ်န့ၣ်လီၤ. အဂၤဘၣ်ယတကျၢၤဘၣ်. ယတဲအီၤဒီးတဘၣ်ဘၣ်. အဝဲန့ၣ်မ့ၢ်ဒၣ်တခါလၢယအဲၣ်ဒိးဟ့ၣ်ခီနီၤဘၣ်ဃးလၢပှၤကညီတၢ်ဂ့ၢ်မ့ၢ်နီၤ. အဝဲန့ၣ် ဆူညါတခါဒ်န့ၣ် ယအဲၣ်ဒိးတဲဝဲဒၣ်ဘၣ်ဃးလၢတၢ်ကဲထီၣ်သးလၢ Afghanistan ခဲခဲအံၤန့ၣ် အဝဲဒၣ် Afghanistan ဒီး Pakistan န့ၣ် တုၤလိာ်သး ကီၢ်ခံဘ့ၣ်န့ၣ် အကဲဝဲဒၣ်တၢ်ဂ့ၢ်ကီန့ၣ် တမ့ၢ်လၢကၠိခါဘၣ် ဖးယံာ်လံ, လၢ 1900 လံ. 1900 န့ၣ် ကီၤလၤဝါန့ၣ် ဟးပၢဒၣ် ဟးဒုးဒၣ်န့ၣ် အဝဲစွဲလီၤဟီၣ်ခိၣ်ဂီၤတကုလီၤ. အစွဲလီၤဟီၣ်ခိၣ်ဂီၤအဃိန့ၣ်ဒီး စွဲလီၤဝဲဒၣ်ဟီၣ်ခိၣ်ဂီၤ တတီဝဲဒၣ်ခၢၣ်သးတဘိအံၤ, စွဲလီၤဟီၣ်ခိၣ်ဂီၤတတီဝဲဒၣ်ခၢၣ်သးအံၤ, လဲၤဝဲဒၣ်တုၤလၢတရူးကီၢ်အံၤန့ၣ်, အဝဲတပၤန့ၣ် အဝဲတပၤန့ၣ် အဝဲန့ၣ်ကဲထီၣ်ဝဲဒၣ်ကီၢ်ခံဘ့ၣ်, Pakistan တဘ့ၣ်ဒီး Afghanistan တဘ့ၣ်. Afghanistan န့ၣ် ကဲဝဲကီၢ်တဘ့ၣ်လၢ အတအိၣ်ဝဲဒၣ်ဒီးပီၣ်လဲၣ်ဘၣ်, တမၤန့ၢ်ဝဲပီၣ်လဲၣ်ဘၣ်နာ်က့ အကဲဝဲကီၢ်တဘ့ၣ်လၢ ကီၤလၤဝါကိးဝဲဒၣ်လၢ တၢ်လူၢ်တၢ်တြီၤကစၢၢ်ကလိလၢအကဲဝဲဒၣ်လၢ ကိးဝဲဒၣ်လၢ desert မ့ၢ် မဲာ်မုၢ်ခိၣ်ကစၢၢ်ကလိ, သုတၢ်ကတိၤလၢမဲာ်မုၢ်ခိၣ်ကစၢၢ်ကလိ, တၢ်လၢ Afghanistan န့ၣ်, Afghanistan န့ၣ် တသ့ၣ်တအိၣ်ဝၣ်တအိၣ်ဘၣ်, အအိၣ်တအိၣ်ဘၣ်ဆၣ်နာ်က့ ကဲမဲာ်မုၢ်ခိၣ်ကစၢၢ်ကလိလဲၤလဲၤလီၤ. အဃိန့ၣ်ဒီး တၢ်လၢ Afghanistan န့ၣ် ကီၢ်ဖးဒိၣ်ဟဲဒုးအီၤခံဘ့ၣ်, Russia ဟဲဒုး Afghanistan, Russia ကံ Russia ဆူ, Russia မၤတပ့ၢ်ဘၣ် Russia ဆူ, ဒီးလၢခံဒီး ဖဲအပူၤကွံာ်ဒီး ဖဲ George Bush အစိၤန့ၣ် လဲၤဒုးဝဲ Afghanistan ဒီးမၤတပ့ၢ်ဘၣ် နံၣ် 20 အမဲရကၤဆူလီၤ. တၢ်လၢ Afghanistan န့ၣ် ပှၤလဲၤဒုးအီၤပှၤဆူန့ၣ် တၢ်ဂ့ၢ်န့ၣ် နီၣ်ဂံၢ်တၢ နီၣ်ဂံၢ်တၢန့ၣ် အိၣ်ဒီးတၢ်လူၢ်တၢ်တြီၤအါမး ကစၢၢ်ကလိရၣ်, ကစၢၢ်ကလိနာ်က့န့ၣ် ကစၢၢ်ကလိတခါလၢ တၢ်ပျီလ့ၤတက့ၢ်မ့ၢ်န့ၣ်, တမ့ၢ်လၢကစၢၢ်ကလိယၤသိးလၢပအိၣ်တီနီၢ်ကစၢၢ်အိၣ်ဒီးသ့ၣ်အိၣ်ဒီးဝၣ်လါဟ့ၣ်ယၤန့ၣ်တမ့ၢ်ဘၣ်, ကစၢၢ်ကလိလၢတၢ်ပျီလ့ၤတက့ၢ်မ့ၢ်န့ၣ် နာ်က့အီၤဒ်န့ၣ် ပှၤသ့ၣ်တဖၣ်အီၤဒ်န့ၣ် အိၣ်လၢကစၢၢ်ကလိခီဖျိတၢ်ပျီလ့ၤတက့ၢ်အဃိန့ၣ်ဒီး အဝဲအိၣ်ဝဲဒၣ်လၢတၢ်ပူၤလဲၤလဲၤလီၤ. Afghanistan အိၣ်တၢ်ပူၤလီၤ, အိၣ်ဒီးကစၢၢ်ကလိ အိၣ်ဒီးလ့ဖးဒိၣ်ဖးထီ, အိၣ်ဝဲဒၣ်လၢလ့ပူၤလၢကစၢၢ်ပူၤလဲၤလဲၤအဃိန့ၣ် ပှၤလူၤခးဘၣ်သ့ၣ်ကီမးလီၤ. တၢ်လီၢ်တၢ်ကျဲန့ၣ် နဘၣ်လဲၤန့ၣ်ကီမး, ကီကီခဲခဲလီၤ. မ့ၢ်လီၤဒုဒီး ခီဖျိလၢတၢ်ပျီလ့ၤပျီထီအဃိန့ၣ် နလဲၤတတုၤလၢအအိၣ်ဝဲထံၣ်ဆိနၤ, အဝဲခးဆိနၤလံ. တၢ်အိၣ်သးန့ၣ်ညါန့ၣ် အဃိန့ၣ် အမဲရကၤလဲၤဝဲလီၤဒီးအမဲရကၤဆူ, Russia လဲၤဝဲလီၤဒီး Russia ဆူလီၤ. အဃိန့ၣ် တၢတထံၣ်န့ၣ် အတၢ်လီၢ်တၢ်ကျဲန့ၣ် ခီဖျိလၢတအိၣ်တဘူးဒီးပီၣ်လဲၣ်ဘၣ်န့ၣ် အတၢ်ကဲဘျုးကဲဖှိၣ်အိၣ်တခါ, ခီဖျိလၢတအိၣ်ဘူးဒီးပီၣ်လဲၣ်အဃိန့ၣ် ထံဒိၣ်ကီၢ်လဲၢ်လဲၤဒုးအီၤသ့ၣ်တဖၣ်န့ၣ် လၢအလဲၤဒုးအီၤသ့ၣ်တဖၣ်န့ၣ် ပှၤပီၣ်လဲၣ်အိၣ်လံဃီဒ်န့ၣ် အဝဲကဘၣ်လဲၤဝဲဒၣ် Iran ကီၢ် အဒိပှၤမ့ၢ်လဲၤခးဝဲဒၣ် Afghanistan န့ၣ် အကဘၣ်ဟဲကၠီၤထီၣ်ပှၤပီၣ်လဲၣ်န့ၣ် Iran မ့ၢ်တဟ့ၣ်ခွဲးဘၣ် လၢတပာ်အိၣ် Afghanistan, Pakistan, Pakistan မ့ၢ်တဟ့ၣ်အီၤခွဲးဘၣ်န့ၣ် ပှၤလဲၤဒုးဝဲဒၣ် Afghanistan န့ၣ် ပှၤလဲၤလၢပီၣ်လဲၣ်ပူၤန့ၣ်တန့ၢ်ဘၣ်. ခီမီန့ၣ် ဘၣ်ဃးလၢကဘီထံဒုးသုးလၢပီၣ်လဲၣ်ပူၤန့ၣ် တၢ်မုၢ်လၢ်တအိၣ်ဘၣ်. ခီမီန့ၣ် နကဘၣ်လဲၤဒၣ်ထဲလၢကဘီယူၤလီၤ. အဝဲန့ၣ်ကွၢ်တၢ်ဖီခိၣ်နာ်က့န့ၣ် တအိၣ်ဘၣ်မး. အခီမီန့ၣ် ထံကီၢ်တဘ့ၣ်န့ၣ် ပှၤလၢကလဲၤဒုးအီၤန့ၣ် ပှၤလၢကလဲၤဒုးဝဲဒၣ် Afghanistan န့ၣ် ပှၤလၢကလဲၤဒုးဝဲဒၣ် Afghanistan န့ၣ် အကျဲဝဲဒၣ်တဘိလၢကဘၣ်လဲၤလၢခီလီၤ. လဲၤလၢခီဒီးအဒိလဲၤဝဲထံကီၢ်တဖၣ်မ့ၢ်တဟ့ၣ်အီၤခွဲးနီတဘ့ၣ်ဘၣ်ဒီး အဝဲကဘၣ်အိၣ်လၢကဘီယူၤလီၤ. ဒ်သိးအမဲရကၤန့ၣ်လဲၤန့ၣ် အိၣ်လၢကဘီယူၤလဲၤကၠီလီၤဝဲဒၣ် လဲၤကၠီလီၤဝဲလဲၤခးဝဲ Russia ဟဲန့ၣ်ညါလီၤ Russia မၤတန့ၢ်ယဲဘၣ်. အဃိန့ၣ်ဒီး ကဲဝဲတၢ်ဂ့ၢ်ကီလၢပှၤကလဲၤဒုးအီၤ ခီဖျိလၢအအိၣ်တဘူးဒီးပီၣ်လဲၣ်ဘၣ်. နအိၣ်ဒီးပီၣ်လဲၣ်န့ၣ် အဂ့ၤတမံၤ လၢနတၢ်လဲၤထီၣ်လဲၤက့ၤလီၤ မုၢ်ကျိၤဝဲၤကွာ် နဆၢလဲၤဆၢက့ၤဒုးညီဘၣ်ဆၣ်သနာ်က့န့ၣ် နအိၣ်ဒီးပီၣ်လဲၣ်န့ၣ် ပှၤအိၣ်လၢကဘီဖးဒိၣ်ရဲၣ်န့ၣ် တုာ်ထီၣ်ကဘီလၢနပီၣ်လဲၣ်ဖီခိၣ်လီၤဒီး လၢနပီၣ်လဲၣ်နံၤလီၤ အဝဲခးတပျုာ်လဲၤလူၤနၤ နမၤထီၣ်ခိၣ်န့ၢ်ဘၣ်. အဃိန့ၣ်ဒီး တၢ်ဂ့ၢ်ကီခဲခဲအံၤန့ၣ် တၢ်ဂ့ၢ်ကီလၢ အဝဲ Pakistan ဒီး Afghanistan တၢ်ဂ့ၢ်ကီန့ၣ် တၢတထံၣ်န့ၣ် British ဆွဲလီၤန့ၢ်အီၤကီၢ်ဆၢန့ၣ် မၤလဲၤလၢကီၢ်ဆၢန့ၣ် ကီၢ်ဆၢဝဲန့ၣ် မ့မ့ၢ်လၢ Pakistan န့ၣ် တူၢ်လိာ်ဝဲဒၣ်. ဘၣ်ဆၣ်သနာ်က့ မ့မ့ၢ်လၢ Afghanistan န့ၣ် စးလၢ 1900 န့ၣ် စးလၢကီၤလၤဝါလဲၤမၤလီၤန့ၢ်အကီၢ်ဆၢဝံၤန့ၣ် တတူၢ်လိာ်ကီၢ်ဆၢနီတဘျီဘၣ်. အဝဲန့ၣ်ကဲဝဲတၢ်ဂ့ၢ်ကီတခါ, အဝဲတတူၢ်လိာ်ကီၢ်ဆၢဘၣ်. ခီမီန့ၣ် ကီၢ်ဆၢန့ၣ် ကအဲၣ်ဒိးမၤလဲထီၣ်ဝဲဒၣ်မးန့ၣ်, အဃိန့ၣ် မ့မ့ၢ် Pakistan ဒီး အဲၣ်ဒိးခီမီဝဲတူၢ်လိာ်ဝဲတၢ်လၢ British မၤန့ၣ်, အဃိန့ၣ် တၢ်ဂ့ၢ်ကီလၢအဝဲတကဲလိာ်သးဘၣ်, အတကဲလိာ်သးဘၣ် ခီမီန့ၣ် ပှၤခံဂၤအံၤန့ၣ် အကဲဝဲဒုၣ်ဒါယံာ်တံၤသကိးအံၤမး, ခီမီဒုၣ်ဒါယံာ်တံၤသကိးအံၤ မ့ၢ်လၢဖဲအမဲရကၤ လဲၤဒုးဝဲ Afghanistan ဆၢကတီၢ်ဒ်န့ၣ်, အဝဲဒုးဝဲ Afghanistan ဆၢကတီၢ်န့ၣ် Afghanistan အခိၣ်အနၢ်ကိးလၢ Taliban သ့ၣ်တဖၣ်န့ၣ် ဟဲစံၣ်ဝဲဒၣ်လၢ Pakistan ကီၢ်ဒီဒူၣ်လီၤဒီး Pakistan တူၢ်လိာ်ဝဲလီၤ. ဒီးတုၤလၢခဲဒၣ်လဲာ်န့ၣ် refugee န့ၣ် အိၣ်ဒံးဘၣ်ဘၣ်ကီဘၣ်ခဲန့ၣ်, အခီမီန့ၣ် လၢ Afghanistan ကီၢ်ပူၤန့ၣ် တ တၢ်ဒုးန့ၣ်အိၣ်ဝဲခံကထြၢယံၤ ဒီးလၢ Pakistan ကီၢ်ပူၤန့ၣ် တၢ်ဒုးအိၣ်ဝဲဒၣ်ခံကထြၢယံၤမ့ၢ်နီၤ. လၢ Afghanistan ကီၢ်ပူၤန့ၣ် ကဲဝဲဒၣ်လၢပှၤတကလုာ်ကိးဝဲဒၣ်လၢ Pashtun, Pashtun န့ၣ် ကဲဝဲကလုာ်လၢအဒိၣ်ကတၢၢ်, ပမ့ၢ်တဲသိးလၢပယီၤကီၢ်န့ၣ် ပှၤပာ်ပယီၤကီၢ်န့ၣ် အဒိၣ်ကတၢၢ်န့ၣ်မ့ၢ်. နာ်လၢပှၤလၢတကဲ Pashtun ဘၣ်န့ၣ် အဒုးထီဒါဝဲဒၣ် Afghanistan က့ၤ, အဒုးထီဒါဝဲ Pashtun ဖိယဲၢ်, ဒုးထီဒါယဲၢ်အဃိန့ၣ်ဒီး ပှၤတဖၣ်တဘျီတခီၣ်ဒီး ဟဲစံၣ်အိၣ်လၢ Afghanistan လၢ Pakistan အိၣ်, တဘျီလဲၤစံၣ်အိၣ်လၢ Iran အိၣ်, တဘျီတခီၣ်လဲၤစံၣ်အိၣ်န့ၣ် အအိၣ်မးတၢ်န့ၣ် တၢ်အိၣ်သးလၢယဲၢ်န့ၣ် ဒီးမ့မ့ၢ်လၢ Pakistan ပူၤဃီန့ၣ် ပှၤအိၣ်ဝဲဒ်သိးလၢ Pashtun ကိးဒၣ်လၢ Pashtun အိၣ်လၢ Afghanistan ကီၢ်တဒူၣ်အံၤန့ၣ် အဝဲန့ၣ် အဝဲတစဲးဝဲဒၣ် Pakistan ခိၣ်နၢ်ဘၣ်. ဒီး Afghanistan မ့ၢ်လဲၤခူလဲၤခးအီၤကဒံကဒါဒီး အဝဲက့ၤစံၣ်ဃီၤလၢ Afghanistan ကီၢ်ပူၤယဲၢ်န့ၣ် တၢ်အိၣ်သးလၢယဲၢ်န့ၣ် အဃိန့ၣ်ဒီး တၢ်လၢ British န့ၣ် အစွဲလီၤဟီၣ်ခိၣ်ဂၤန့ၣ် အါတက့ၢ်ဟးမၤသဲၣ်ဖးတၢ်လီၤ. ဟးမၤဃူမၤဖိးတၢ်တမံၤအဃိန့ၣ် ကပျးသုဟီၣ်ခိၣ်ဂၤလၢအဂၤတဘ့ၣ်, ပျးသုဟီၣ်ခိၣ်ဂၤလၢတဘ့ၣ် အဝဲန့ၣ် သုမ့ၢ်ထံၣ်ဝဲဒၣ်ဟီၣ်ခိၣ်ဂီၤတဘ့ၣ်န့ၣ် သုထံၣ်ဧါ, အဝဲပှၤကလုာ်တဒူၣ်ကိးဝဲဒၣ်လၢ Pashtun population. အဃိန့ၣ်ဒီး Pashtun န့ၣ် တၢ်လၢ Pashtun န့ၣ် အဝဲပၢဘၣ်ဝဲဒၣ် အဝဲဒၣ် Afghanistan လီၤ. အဃိန့ၣ် နမ့ၢ်ကွၢ်လၢ Pashtun အထံဖိကီၢ်ဖိန့ၣ် အကလုာ်န့ၣ် အဝဲ British လဲၤခွဲးသဲၣ်ဖးတီတီတၢ်ခၢၣ်သးန့ၣ် အံၤလဲၤဆှၢလၢအတိၤတဘိအံၤန့ၣ် ကိးဝဲဒၣ် Durand Line န့ၣ် ခီမီန့ၣ် ပှၤ Pashtun ဖိသ့ၣ်တဖၣ်န့ၣ် အအိၣ်ဝဲဒၣ်လၢ Afghanistan တနီၤ, အိၣ်ဝဲဒၣ်လၢ အဝဲ အိၣ်ဝဲဒၣ်လၢ Pakistan တနီၤ, အိၣ်ဝဲဒၣ်လၢ Afghanistan တနီၤ. အဃိန့ၣ်ဒီး နာ်က့အီၤဒ်န့ၣ် ပှၤအိၣ်လၢ Pakistan ဟီဒ်န့ၣ် ကဲဝဲ ပှၤကလုာ်ပှၤ Pakistan ဖိ တကလုာ်ဟီဒ်န့ၣ် အဝဲပၢဘၣ်ဝဲဒၣ် ပှၤ Pashtun ဖိဒ်အံၤ, ပှၤ Pashtun ဖိလၢ Pakistan တဒူၣ်ဟီဒ်န့ၣ် တဲစဲးဝဲဒၣ် အဝဲ Pakistan ဒိၣ်ဒိၣ်ဘၣ်. ခီဖျိလၢ Afghanistan န့ၣ် ပှၤဒိၣ်စိန့ၣ်မ့ၢ်ဒၣ် Pashtun လီၤ, Pashtun ဒိၣ်ကတၢၢ်လီၤ. ပှၤနီၣ်ဂံၢ်အါကတၢၢ်ဝဲန့ၣ် ပၢထံကီၢ်ဝဲန့ၣ်, ခီဖျိလၢပၢထံကီၢ်ဝဲန့ၣ်အဃိန့ၣ်ဒီး တၢ်ဂ့ၢ်ကီန့ၣ် ပၢထီၣ်ထီဘိလီၤ. အဃိန့ၣ်ဒီး ခဲခဲအံၤန့ၣ် တၢ်ဂ့ၢ်ကီန့ၣ် ကဲဒ်လဲၣ်န့ၣ် ခီမီလၢအပူၤကွံာ်တယံာ်ဘၣ် ဖဲမဟါကီၢ်န့ၣ် ပကထံၣ်လၢ Pakistan ထံကီၢ်နာ်က့န့ၣ် တၢ်ဂ့ၢ်တၢ်ကျိၤတအိၣ်ဘၣ်. အကီၢ်ခိၣ်တစံၣ်လီၤ, အကီၢ်ခိၣ်ဟးထီၣ်စံၣ်လီၤ, ဟးထီၣ်နၤဒီးယူလီၤ. အဃိန့ၣ်ဒီး တၢ်ဂ့ၢ်ကီမ့ၢ်ကဲထီၣ်တမံၤမံၤဒီး ပှၤအိၣ်ဝဲဒၣ်လၢ Afghanistan ဒူၣ်ဟဲလီၤမၤတၢထီၣ်တၢ်လၢ အဝဲ Pakistan ကီၢ်ပူၤ ခီမီတၢ်ဂ့ၢ်န့ၣ် တဘျုးကဆၢညါမး ဟဲတဲတဘျုးကဆၢညါဘၣ်အဃိန့ၣ် ပှၤခံဒူၣ်န့ၣ် အကဲဒုၣ်ဒါ ဒီးက့ၤပျးန့ၢ်သုလၢဟီၣ်ခိၣ်ဂီၤတဘ့ၣ်ဒီး ဟီၣ်ခိၣ်ဂီၤလၢအဂၤတဘ့ၣ်ဒီး ပတဲနၤဝဲဟီၣ်ခိၣ်ဖိတၢ်အိၣ်မူန့ၣ် နကွၢ်လီၤနံၤရၣ် ในการแสวงหาอิทธิพลค่ะ အဝဲန့ၣ် ယကပျးန့ၢ်သုကသုလၢဟီၣ်ခိၣ်ဂီၤဖဲန့ၣ် အဝဲန့ၣ် နကထံၣ်ဝဲဒၣ် India န့ၣ် India န့ၣ်အိၣ်ဖဲအံၤနီၤ India အဝဲ India ကီၢ် တၢ်လၢ Pakistan ဒီး India န့ၣ် ကဲဒုၣ်ဒါ ဒီး Pakistan န့ၣ် ဒီး Afghanistan နာ်က့န့ၣ် ကဲဒုၣ်ဒါအံၤလီၤ. ပှၤတဖှဲးဒုၣ်ဒါလီၤ. ခီမီ Pakistan န့ၣ် အဒုၣ်ဒါအိၣ်ဝဲဒၣ်လီၢ်ခံမဲာ်ညါခံကပၤလၢာ်လီၤ. နာ်က့န့ၣ် အိၣ်ဒီး nuclear bomb ယဲ nuclear bomb အဃိန့ၣ် Pakistan န့ၣ် အဒုၣ်ဒါစံးယါန့ၣ် ဒိးသးလၢ Afghanistan အခိၣ်အနၢ်ဖီခိၣ်လီၤ. Afghanistan အခိၣ်အနၢ်န့ၣ် မ့ၢ်ဆီတလဲဒီး ဘၣ်တဂၤန့ၣ် မ့ၢ်ဆီတလဲသးဒီး အမုာ်လိာ်သးဒီး Pakistan ယဲ ဘၣ်တဂၤန့ၣ် အတမုာ်လိာ်သးဒီး Pakistan ဘၣ်. တုၤလၢအဝဲမ့ၢ်တမုာ်လီၤ Pakistan လီၤန့ၣ် အပှၤသ့ၣ်တဖၣ်န့ၣ် ဟဲလၢ Pakistan ကီၢ်လီၤန့ၣ် မၤတၢအီၣ်တၢလီၤဒၣ် မၤသံမၤဝီဒၣ် အဝဲပှၤသ့ၣ်တဖၣ်န့ၣ် ကိးလီၤဝဲကိးလၢ suicide လၢ မ့မ့ၢ်လၢ Japan တၢ်ကတိၤန့ၣ် အဝဲ kamikaze ဟဲတူၢ်သံသးမးမးလီၤ. လၢအပူၤကွံာ်န့ၣ် တချုးလၢ Pakistan ပိာ်ဘၣ်ရၣ်လီၤတၢ်ဒုးတၢ်ယၤဒံးဘၣ်အခါန့ၣ် အဝဲဒၣ်ပှၤအိၣ်လၢ Afghanistan န့ၣ် ဟဲလီၤ မၤပိၢ်ထီၣ်တၢ်လၢ တၢ်လီၢ်တၢ်ကျဲန့ၣ် Afghanistan န့ၣ် အသုးသံဒီဒူၣ် ဒီးကမျၢၢ်န့ၣ်သံယံာ်. အဃိန့ၣ် တၢ်ဂ့ၢ်ဝဲန့ၣ် Pakistan န့ၣ် တူၢ်တန့ၢ်လၢၤဘၣ် တဲဝဲဒၣ်. ခီမီသုတဒူၣ်ဒုးတကဲထီၣ်ဘၣ် ပူတူၢ်န့ၢ်လၢၤဘၣ်အဃိန့ၣ်ဒီး အခီမီန့ၣ် မ့ၢ်တဲတၢ်ကတိၤလၢလၢန့ၣ် Afghanistan ပှၤတီခိၣ်ရိၣ်မဲကိးလၢ Taliban တခဲတဒူၣ်န့ၣ် အတကဲလိာ်သးဒီး Pakistan ဘၣ် ကွၢ်လိာ်သးတမုာ်အါဘၣ်. အဃိန့ၣ် တၢ်ဂ့ၢ်ဃီန့ၣ်ဒီး ခီဖျိလၢအဝဲမၤဝဲဒၣ် Pakistan ဒီးယူၢ်ယၤအဃိဒီး Pakistan န့ၣ် တူၢ်တန့ၢ်အဃိဒီး Pakistan လဲၤခးဝဲဒၣ် Afghanistan ဝ့ၢ်ခိၣ်ယီၤ ဝ့ၢ်ဖိယီၤန့ၣ် ခီမီန့ၣ် ပှၤလၢအပူထီၣ် ပမ့ၢ်တဲတၢ်ကတိၤလၢန့ၣ် ပှၤလၢအပူထီၣ်ဝဲဒၣ် Pakistan န့ၣ် အဝဲအိၣ်ဝဲဒၣ်လၢ Afghanistan ကီၢ်ပူၤ, ပှၤလၢအပူထီၣ်ဝဲဒၣ် Afghanistan တဒူၣ်ဃီဒုန့ၣ် ဟဲအိၣ်ဝဲဒၣ်လၢ Pakistan ကီၢ်ပူၤ, တၢ်ခံဂၤန့ၣ် အတလိၤလိာ်သးနီတထံၣ်ဘၣ်တၢ်န့ၣ်. အဃိန့ၣ် ကနၣ်သ့အတဲဒီးတဘၣ်ဘၣ်. ခီမီန့ၣ် ပှၤလၢအပူထီၣ်ဝဲ Pakistan န့ၣ် Pakistan ဖဲအံၤ ပှၤလၢအပူထီၣ် Pakistan န့ၣ် အိၣ်ဝဲဒၣ်လၢ Afghanistan ကီၢ်ပူၤ, ဘျီဒုဒီး မ့ၢ်ခး Pakistan ဝံၤလီၤ က့ၤစံၣ်လၢ Afghanistan ကီၢ်ပူၤန့ၣ် တၢ်ကစၢၢ်အိၣ်ကလိကျါ ဝဲဒၣ်ကစၢၢ်အိၣ်ကလိကျါ, ပှ့ၤဒီးတၢ်စုကဝဲၤ ယသးပှၤကညီန့ၣ် လဲၤခးပယီၤဝဲလီၤ စံၣ်ဃီၤလၢယိၤကီၢ် တၢ်အိၣ်သးလဲၤန့ၣ်မးတၢ်န့ၣ်, မ့ၢ်လီၤဒုန့ၣ် အဝဲဒၣ် ကန့ၣ် မ့ၢ်လီၤဒီးပှၤလၢအပူထီၣ်ကဒီး ပှၤလၢအထီဒါကဒီး Afghanistan ဒ်အီၤဒ်န့ၣ် အိၣ်ဒီးလၢ Pakistan ကီၢ်ပူၤ အခီမီန့ၣ် အဝဲလဲၤခးဝဲဒၣ် Afghanistan ပဒိၣ်မ့ၢ်ဝံၤနာ်က့ ဝဲဟဲက့ၤစံၣ်ကဒီးဝဲလၢ Pakistan ကီၢ်ပူၤယလီၤ ဒ်သိးသိးလီၤခံဒူၣ် အဃိန့ၣ်ဒီး လၢတၢ်တဝီညါဃီဒ်န့ၣ် Pakistan န့ၣ် တူၢ်တန့ၢ်ဘၣ် အပှၤသံအါ အပှၤသုးဖိဒီးသံကမျၢၢ်ဒီးသံအဃိန့ၣ် ခီဖျိလၢ ပှၤအိၣ်လၢ Afghanistan ကီၢ်ပူၤတဒူၣ်န့ၣ် ဟဲမၤသံမၤဝီဝဲဒၣ်ပှၤ Pakistan ဝဲတူၢ်တန့ၢ်ဘၣ် အဝဲန့ၣ် တၢ်ဂ့ၢ်န့ၣ် တဘျုးကဆှီယါယ့ၢ်မး ပှၤခံဒူၣ်ဝံၤအတၢ်ဂ့ၢ်န့ၣ် ခံထံၣ်တထံၣ်ဒီး ပှၤ peace support ဒ်န့ၣ် အိၣ်ဝဲဒၣ်ဖဲအံၤ အိၣ်ဝဲဒၣ်ကီၢ်ခံဘ့ၣ်လၢာ်လီၤ. ဒီးလၢတခါန့ၣ် ပှၤ peace support ဒ်န့ၣ် အဝဲပၢဘၣ်ဝဲ Afghanistan ကီၢ်မး တၢ်လၢ Taliban န့ၣ် ပှၤတီခိၣ်ရိၣ်မဲန့ၣ် ကဲဝဲဒၣ် ပှၤ peace support လဲၤလဲၤလီၤ. ပှၤ peace support လဲၤလဲၤအဃိန့ၣ်ဒီး ပှၤ peace support ဒ်န့ၣ် Pakistan မၤမ့ၢ်တဘၣ်ဘၣ်တကဲးတမှဲၤအီၤဒ်န့ၣ် ပှၤလဲၤတဒူၣ်န့ၣ်သူၣ်ဂဲၤတၢ်ယလီၤဒၣ်န့ၣ် အဃိန့ၣ် တၢ်န့ၣ်ခံကထၢမး ခံကထၢလီၤ. အဃိန့ၣ်ဒီး အဝဲကဲဝဲတၢ်ဂ့ၢ်ကီလၢထံကီၢ်သ့ၣ်တဖၣ်အံၤန့ၣ် တၢ်အ့ၣ်လိာ်ဝါလိာ်လၢ တမ့ၢ်လၢတၢ်မၤန့ၢ်တၢ်ဆၢတဲာ်ဒုး ပှၤဒွးလၢမၤန့ၢ်တသ့ဘၣ် အိၣ်ဒၣ်လၢ မ့ၢ်သ့မ့ၢ်ဘၣ်ဒီး ဒုးလိာ်သးတကၠိဖိတလီၢ်ဒီး မၤသံမၤဝီသးမ့ၢ်လီၤဒီး မၤက့ၤတၢ်ပတုာ်တၢ်ခးယါန့ၣ်မး ဘျီဘျီဒုးဒီး မ့မ့ၢ်လၢ Pakistan အီၤဒုးန့ၣ် Pakistan အီၤဒုးန့ၣ် အဝဲဒုၣ်ဒါဝဲဒၣ်ဒီး အဝဲဒၣ် India ဖဲဖဲဃီန့ၣ် တရူး တရူးဃီဒုးန့ၣ် အဒုၣ်ဒါဝဲဒၣ်ဒီး India ယလီၤ. အခီမီဝဲတဖုအိၣ်ထဲဒုၣ်ဒါလီၤ မ့ၢ်ကတိၤလၢ အဃိန့ၣ်ဒီး သုကထံၣ်ဝဲဒၣ် Kashmir အိၣ်ဖဲ Kashmir န့ၣ် အဲၣ်ဒိးအကစၢ်ကီၢ်လီၤဆီနာ်က့န့ၣ် Kashmir န့ၣ် လၢညါန့ၣ် ကဲဝဲဒ်သိးကီၢ်လီၤဆီတဘ့ၣ်ယလီၤမး နာ်က့ခဲခဲန့ၣ် အိၣ်ဝဲဒၣ်လၢ India ကီၢ်ပူၤဝဲန့ၣ် Kashmir အိၣ်ဖဲ တိၢ်န့ၢ်သုဖဲ Kashmir ဟဲဝဲဒၣ်လၢတရူးကီၢ်န့ၣ် ဟဲတုၤဝဲဒၣ်လၢတရူးကီၢ်လၢ အဝဲန့ၣ် Kashmir အဝဲန့ၣ် Kashmir အိၣ်ဖဲဒ်အံၤ Kashmir ဝဲန့ၣ် အိၣ်ဝဲဒၣ်လၢ India တၢ်ကီၢ်တပၤဒီး အဲၣ်ဒိးသဘျ့ အဲၣ်ဒိးသဘျ့ယံာ်မ့ၢ်ဘျီဒုးန့ၣ် အဝဲ Pakistan န့ၣ် အဲၣ်ဒိး take over ဝဲဒၣ် အဲၣ်ဒိးဟံး အခီမီန့ၣ် ပှၤ Kashmir ဖိန့ၣ် အမ့ၢ်တသဘျ့ဘၣ်န့ၣ် အဲၣ်ဒိးအိၣ်ဝဲဒၣ်လၢ Pakistan တပၤ အတအဲၣ်ဒိးကဲဝဲဒၣ် အဝဲဒၣ် India ဘၣ်. အဃိန့ၣ်ဒီး တၢ်ဂ့ၢ်ဃီဒုးန့ၣ် တၢ်ဂ့ၢ်ဃီဒုးန့ၣ် မတၤဒုးတၢ်ဂ့ၢ်လဲၣ်န့ၣ် Kashmir န့ၣ် တၢ်ဂ့ၢ်ဃီဒုးန့ၣ် တၢ်လၢထံကီၢ်တဖၣ်ဃီဒုးန့ၣ် အကဲဝဲ Muslim ထံကီၢ်လီၤ. အကဲဝဲ Muslim ထံကီၢ်န့ၣ် Muslim န့ၣ် အိၣ်ခံဒူၣ်, Muslim န့ၣ် အိၣ်ဝဲဒၣ်ဖိဒိၣ်ဖါတံၢ်, ကိးဝဲလၢ Jihad တဒူၣ်ဒီး အဝဲတဒူၣ်မတၤလဲၣ် တၢ်ပနီၣ်လံ Sunni တဒူၣ်ဒီး Jihad တဒူၣ်, အဃိန့ၣ်ဒီး အဝဲတကဲလိာ်သးယဲဘၣ်, တဘျီတခီၣ်တကဲလိာ်သးဘၣ်မး. အဃိန့ၣ်ဒီး မ့မ့ၢ်လၢ အဝဲဒၣ် Kashmir အဂီၢ်န့ၣ် အကဲဝဲပှၤ Muslim တဒူၣ်ဃီဒီးအဝဲဒၣ် Pakistan, အဃိန့ၣ်ဒီး အဝဲအဲၣ်ဒိးအိၣ်က့ၤတလိၣ်ဃီ, အဝဲန့ၣ် မ့မ့ၢ်လၢ India အဂီၢ်န့ၣ် ကဲ Hindu, အဝဲန့ၣ်ကဲဝဲ Hindu, အတကဲဝဲဒၣ် Muslim ဘၣ်. အဃိန့ၣ် တၢ်လၢ India ကီၢ်န့ၣ် ကဲ Hindu မး. အဃိန့ၣ် ပှၤနီၤတဲလၢကီၤလၤအီၣ်ထီၣ်ညၣ်ဝဲန့ၣ် သုတဲန့ၣ် သုဘၣ်ကွၢ်ယံမးမးန့ၣ် တၢ်လၢကီၤလၤ India န့ၣ် အအီၣ်ထီၣ်ညၣ်လီၤ အဘၣ်ကျီၢ်, အဝဲန့ၣ်ကီၤလၤ India န့ၣ် Hindu, တၢ်လၢပှၤ Hindu ဖိန့ၣ် အအီၣ်ထီၣ်အဘၣ်ကျီၢ်, အဝဲန့ၣ် ပမ့ၢ်နၤအဃိန့ၣ် ကီၤလၤန့ၣ် အအီၣ်ထီၣ်အိၣ်ဒီဒူၣ်မး, ပမ့ၢ်နၤပၢၢ်တဂၤနာ်ဂ့ၤဒီး အတအီၣ်ကျီၢ်ဘၣ်, နာ်ဂ့ၤတနီၤနီၤဒီး အတအီၣ်ထီၣ်အီၣ်ကျီၢ်ဘၣ်အိၣ်မးယၤန့ၣ်, မ့ၢ်ဝဲဒၣ်ခီဖျိလၢအိၣ်ဘူးဝဲဒီး Pakistan မ့ၢ်ဂ့ၤ အိၣ်ဘူးဝဲဒၣ်ဒီး ပှၤ Muslim ဒီဒူၣ်မးလီၤ. အါတက့ၢ်လၢ Muslim ကီၢ်သ့ၣ်တဖၣ်အံၤန့ၣ် အသုသ့ၣ်တအီၣ်ထီၣ်ဘၣ်, Afghanistan န့ၣ်တအီၣ်ထီၣ်ဘၣ်, Iran န့ၣ်တအီၣ်ထီၣ်ဘၣ်, Pakistan န့ၣ်တအီၣ်ထီၣ်ဘၣ်, ဒ်သိးလၢ Kashmir နာ်ဂ့ၤန့ၣ် ကဲဝဲ Muslim အဃိန့ၣ် အတအီၣ်ထီၣ်ယဲဘၣ်မး. အဃိန့ၣ်ဒီး တၢ်အ့ၣ်လိာ်ဝါလိာ်န့ၣ် အကဲထီၣ်တၢ်န့ၣ် လၢကလုာ်တၢ်တဒ်သိးဘၣ်ဒီးပၣ်ယံၤ, ခီဖျိလၢ တၢ်ဘူၣ်တၢ်ဘါအဃိဒီးပၣ်မး ခီမး တၢ်ဂ့ၢ်တဒူၣ်အံၤဖှိၣ်ထၢတၢ်တဘျုးခါယၤ, အဃိန့ၣ် ယဆိကမိၣ်ဟီၣ်ခိၣ်ချၢအံၤန့ၣ် အကတၢၢ်တသ့ဘၣ်, အကလဲၤသးယါအံၤလီၤ. အဃိန့ၣ်ဒီး မ့ၢ်တဝံသးစူၤလိာ်သးဘၣ် မ့ၢ်တနၢ်ပၢၢ်လိာ်သး တၢ်ဃူတၢ်ဖိးသ့ဘၣ်ဟီၣ်ခိၣ်ချၢ, အဃိန့ၣ် နမ့ၢ်ကွၢ်က့ၤလၢဟီၣ်ခိၣ်ဂီၤလၢ India ဒ် India ကီၢ်န့ၣ် လဲၤတုၤလၢအံၤန့ၣ်ကွၢ်, အဃိန့ၣ်ဒီးလၢလၢတရူး နမ့ၢ်က့ၤကွၢ်လၢတၢ်ဘူၣ်တၢ်တဘါဘၣ်န့ၣ် India န့ၣ်ကဲ Hindu, အကဲ Hindu အဘါကျီၢ်အီၣ်ထီၣ်, အဟဲက့ၤကဒီးလၢလၢဒီး Bangladesh, Bangladesh န့ၣ် ကဲဒီး Muslim ဒီးလံဖဲ, အဃိန့ၣ် Muslim အဃိန့ၣ်ဒီး အဃိန့ၣ်တၢ်လၢကီၤလၤအီၤဒုန့ၣ် တၢ်လၢ Muslim အီၤဒုန့ၣ် အမ့ၢ်မၤဘူၣ်န့ၣ် အီၣ်ကျီၢ်ညၣ်, တဲဝဲဒၣ်နမ့ၢ်အီၣ်ကျီၢ်ညၣ်န့ၣ် ကဲဒိၣ်ကဲထီဘၣ်, တၢ်ဆိၣ်ဂ့ၤဘၣ်နၤမးနီၤ မ့ၢ်အီၣ်ကျီၢ်ညၣ်န့ၣ်, မ့ၢ်လၢ အဝဲ India အီၤဒုဒီး တၢ်ဝဲဘါကျီၢ်ဒီး ကျီၢ်န့ၣ် အကစၢ်ယွၤဒီး အဃိန့ၣ် အဝဲတဂၤဒီး အီၣ်ကျီၢ်ညၣ်တဂၤဒီး အကစၢ်ယွၤတဂၤလီၤ တကဲလိာ်သးဘၣ်တၢ်န့ၣ်, တၢ်ဘူၣ်တၢ်ဘါဂ့ၢ်ဒီးပၣ်ယဲ, ဘၣ်ဃးလၢထံဆၢကီၢ်ဆၢတၢ်ဂ့ၢ်ဒီးပၣ်ယဲ, မ့ၢ်လီၤဒုဒီး ဘၣ်ဃးလၢကီၢ်ဆၢတၢ်ဂ့ၢ်, ဘၣ်ဃးလၢကီၢ်ဆၢတၢ်ဂ့ၢ်န့ၣ် Pakistan ဒီး India ကီၢ်ဆၢတၢ်ဂ့ၢ်န့ၣ် တမၤန့ၢ်တၢ်သးလီၤဘျီနီတဘျီဘၣ်, နတၢ်တဘျီယဲတၢ်တဘျီတၢ်ဒုးကဲထီၣ်မးမးလီၤ, တၢ်ဒုးတၢ်ကဆၢဒုးကဲမးမးလီၤ, အဝဲန့ၣ် မ့ၢ်ဘျီဒီး Afghanistan ဒီး Pakistan န့ၣ် ကီၢ်ဆၢတၢ်ဂ့ၢ် ကီၢ်ဆၢဒူၣ်န့ၣ် တမၤန့ၢ်တၢ်သးလီၤပလိာ်ဘၣ်. တၢ်ဒုးကဲထီၣ်တမးမးအံၤလီၤ. မ့ၢ်လီၤလၢတရူးန့ၣ်အိၣ်ယဲ အဃိန့ၣ် နမ့ၢ်ကွၢ်လၢတရူးန့ၣ် အကီၢ်ဆၢအိၣ်တုၤလၢဒၣ် တရူးကီၢ်ဆၢလၢတၢ်ဒုး အအံၤကီၢ်ဆၢတဖၣ်န့ၣ် တရူးန့ၣ်တဲဝဲလၢတၢ်ယဲ ဖဲန့ၣ် ကအိၣ်ဝဲဒၣ်ဖဲတခါန့ၣ် တရူးတဲဒၣ်လၢ ဒ်အတဲတၢ်ယဲ တၢ်ဒုးတၢ်ယၤအ့ၣ်လိာ်သး အ့ၣ်လိာ်သးထီဘိလီၤ. အဃိန့ၣ် ကဲဝဲတၢ်ဂ့ၢ်ကီဖးဒိၣ်မး တၢ်ဂ့ၢ်ကီလၢအကထၢအါယဲန့ၣ် ပှၤဘှါကလီကလီ ဆိကမိၣ်တမ့ၢ်လၢနဘှါညီဘၣ်မး. အဝဲန့ၣ် မ့ၢ်ဒၣ်ယအဲၣ်ဒိးဟ့ၣ်ခီနီၤသုတဟါညါလၢ ဘၣ်ဃးလၢ တၢ်ဘံဘူၣ်စၢၤသၢတၢ်သးလီၤပလိာ်ဘၣ် လၢထံဆၢကီၢ်ဆၢတၢ်ဂ့ၢ်မ့ၢ်ဂ့ၤ လၢတၢ်ဘူၣ်တၢ်ဘါတၢ်ဂ့ၢ်မ့ၢ်ဂ့ၤ လၢကလုာ်တၢ်တဒ်သိးဘၣ်ဖီခိၣ်မ့ၢ်ဂ့ၤမးနီၤ. အဃိန့ၣ်ဒီး နာ်က့အီၤဒုဒီး တၢ်ခဲလၢာ်ဒုး မ့မ့ၢ်လၢ ထံဆၢကီၢ်ဆၢတၢ်ဂ့ၢ်တခါဒီး အလိၣ်ဝဲဒၣ်လၢ India အလိၣ်ဝဲဒၣ်လၢကလီၤဝါဖးဒိၣ်ညါမး လၢ British ဝဲလီၤဟီၣ်ခိၣ်ဂီၤန့ၣ် အဝဲဒၣ်မၤတၢ်န့ၣ်တဘၣ်ဘၣ်မး. ခီမီနက့ၤကွၢ်ကဒါဖဲဖဲန့ၣ် ဖဲဖဲန့ၣ်မ့ၢ်က့ၤကွၢ်န့ၣ် British ဝဲလီၤဟီၣ်ခိၣ်ဂီၤန့ၣ်ကွၢ်မး ပှၤ peace တူၢ်ဖိန့ၣ် ခွဲးသဲၣ်ဖးခံဖုတဘျီ ဆွံတဘျီဃီလီၤ. အနီၢ်ကီၢ်န့ၣ် အမ့ၢ်ဒုးအိၣ်ထီၣ်ဝဲဒၣ် အမ့ၢ်စွဲလီၤဝဲဒၣ်ဒီး အမ့ၢ်ကွၢ်ဒၣ်အီၤ ပှၤ peace တူၢ်ဖိဒီး အကီဖဲလီၤမးဒီး မ့တမ့ၢ်ဘၣ်ဒီး အမ့ၢ်စွဲလီၤဃုဝဲ ဖီမီပၣ်ဃုာ်ဒီး peace တူၢ်ဖိလၢကၠီပျီ လဲၤဝဲယၤတက့ၢ်ယၤဒီး ဝံၤယ့ၢ်လီၤ. အခီမီန့ၣ် ဝံၤယ့ၢ်လီၤမ့ၢ်ဧါ. အဃိန့ၣ်ဒီး မ့ၢ်နီၤဒီး မၤဝဲတကဲယ့ၢ်ဘၣ်. အဝဲဒၣ်မ့တမ့ၢ်အီၤဒီး ပှၤ peace တူၢ်ဖိဒီးမၤလီၤယၤ အခီမီန့ၣ် အဝဲမ့ၢ်မၤဝဲဒၣ်ပှၤ peace တူၢ်ဖိခဲလၢာ်ကၠီပျီန့ၣ် Afghanistan န့ၣ် ကအိၣ်ဒၣ်အံၣ်ဖိလီၤမး. Afghanistan န့ၣ် ကအိၣ်ဒၣ်တၢ်လၤလၤဖိတက့ၢ်လီၤ. Afghanistan န့ၣ် ကအိၣ်ဒၣ်ထဲအံၤလီၤ. ယပျးကတဘီ အခီမီန့ၣ် အဝဲမ့ၢ်စွဲလီၤဝဲဒၣ်န့ၣ် အခီမီအဝဲမ့ၢ်ဒုးပာ်က့ၤဝဲလၢကၠီန့ၣ် အကကဲထီၣ်ကၠီအံၤမး အခီမီန့ၣ်ဒီး လၢတၢ်တလီၤဆီလီၤဘၣ်အဃိန့ၣ်ဒီး ပှၤတဒူၣ်ဝဲဆဲးသဲၣ်ဖးခံဖုဖြးဘျီဃီန့ၣ် OK တနံၤညါဒီး အဲၣ်ဒိးဟ့ၣ်ခီဟ့ၣ်နီၤသုဘၣ်ဃးလၢပှၤကညီတၢ်ဂ့ၢ်တၢ်ကျိၤတဒိၣ်တဆံး ကနၣ်ပျးဝဲ တၢ်ဂ့ၢ်ကီဒီး ဟီၣ်ခိၣ်ချၢဒီး မၤတဘၣ်ဘၣ် ဒီဒူၣ်ဒီထၢ မၤစၢၤတဘၣ်ဘၣ် และปรากฏว่าตอนนั้น Great Game หรือว่าการแข่งขันอิทธิพลนี้ก็เลยเกิดเป็นเส้นแบ่งของสอง OK အိၣ်ဆူၣ်အိၣ်ချ့မၤန့ၢ်အီၣ်ကဲ ပူၤဒုၣ်ပူၤဒါ ပှၤဒိကနၣ်တၢ်ဖိ